တၢ်ဘျုးဒိၣ်မးန့ၣ်လီၤ. အဆိယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢတၢ်တဆိကမိၣ်အပူၤန့ၣ် ယဒိးန့ၢ်ဘၣ်ယဲဒၣ်တၢ်ခွဲးတၢ်ယာ် ဒ်သိးအံၤ လၢတဂီၤမဲာ်ညါအံၤလၢ ပဘၣ်ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါ ဒ်သိးအဃိန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးယစံးဘျုးဘၣ်စ့ၢ်ကီးဒ်ယပုၢ်သရၣ်ဟ့ၣ်သါလီၤ. အဝဲထံၣ်ယၤ ဒီးသးခုဝဲဒိၣ်မးလီၤ. ဒီးပထံၣ်လိာ်ဒၣ်ပသးလၢဖဲလၢပလဲၤမၤလိသကိးတၢ်လၢကၠိစီဆှံအဆၢကတီၢ်လီၤ. ဒီးပဟဲက့ၤဒီးပတထံၣ်လိာ်ဘၣ်ပသးယံာ်တ့ၢ်လံ, ဒီးပထံၣ်လိာ်ပသးဒီးပဒိးန့ၢ်ဘၣ်, ပထံၣ်လိာ်ဘၣ်ပသးလၢပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှဲၤလီၤနါပှဲၤစးဒ်သိးအဃိန့ၣ် စံးဘျုးဘၣ်ကစၢ်ယွၤ, ဒီးစံးဘျုးဘၣ်စ့ၢ်ကီးဒ်ပုၢ်, ဒီးပှၤလၢအမၤသကိးတၢ်လၢတၢ်အိၣ်ဖှိၣ်တဖုအပူၤကိးဒ်နီၢ်ဂၤဒဲးန့ၣ်လီၤ. တချုးလၢလဲၤဒ်လၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ် ယအဲၣ်ဒိးအုၣ်သးတစဲးန့ၣ်လီၤ. လၢတၢ်လီၢ်တတီၤအံၤန့ၣ် ယတဆိကမိၣ်လၢမ့ၢ်ယဟဲကတုၤဘၣ်, မ့ၢ်လၢကစၢ်ယွၤအတၢ်ကတဲာ်ကတီၤလီၤ. ဖဲလၢယအိၣ်လၢသဝီ, ယဖိခွါအဆံးဖိတဂၤန့ၣ် အိၣ်ဒၣ် 8 သီလီၤ. လၢတၢ်မၤအသးလၢထံကီၢ်တၢ်အိၣ်သးဒ်သိးအဃိဒီး ပဘၣ်ဟးစံၣ်မှံဟးဖျိး, ဒီးပဟဲတုၤဘၣ်လၢလီၤ. ဖဲလၢအိၣ် 8 သီန့ၣ် ပဘၣ်ဟးစံၣ်လၢမူခိၣ်ထံကျါ, ဒီးပဘၣ်ဟးကူဒီးထံ, ယဖိခံဂၤတဂၤန့ၣ် တုၤဒၣ်လဲာ်လၢအဘ့ၣ်ကိၢ်ပျံၤတၢ်ဒီးအဘ့ၣ်ကိၢ်, ဒီးဘၣ်ဆၣ်သနာ်က့န့ၣ် ယသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် ပတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. ပဟဲထံၣ်လိာ်ဘၣ်ပသးလၢတၢ်လီၢ်ဒ်သိးအဃိန့ၣ် စံးဘျုးဘၣ်ကစၢ်ယွၤဖးဒိၣ်န့ၣ်လီၤ. ဒ်ပပုၢ်သရၣ်လၢအဖးဖျါထီၣ်ဝဲဒၣ်လံာ်စီဆှံအသိးန့ၣ် ပကဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါတမံၤတအါဘၣ် တစဲးလီၤ. ဘၣ်ဆၣ်သနာ်က့န့ၣ် သ့ၣ်ညါလၢပဝဲကိးဒ်နီၢ်ဂၤဒဲးန့ၣ် ပဒိၣ်တုာ်ခိၣ်ပှဲၤစ့ၢ်ကီးလၢပတၢ်အိၣ်မူအပူၤလီၤ. မ့ၢ်ကွၢ်ယဟဲန့ၣ် ယကွၢ်ထီၣ်တၢ်တဘျီဃီန့ၣ် လၢတၢ်အိၣ်ဖှိၣ်တဖုအံၤအပူၤ ပှၤသ့ၣ်တဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးမၤသကိးတၢ် ဒီးပဝဲၢ်သရၣ်ဒိၣ်သ့ၣ်တဖၣ် ဃူဃူဖိးဖိးလၢ ပှဲၤဒီးတၢ်မ့ၢ်မုာ်နါဆၢတၢ်သူၣ်ဖှံသးဖှံအဃိန့ၣ် ယသးခုဒိၣ်မးန့ၣ်လီၤ. လၢတဂီၤမဲာ်ညါအံၤန့ၣ် ပကစၢ်အကလုၢ်ကထါလၢအစံးဘၣ်ပှၤလၢဒ်ပပုၢ်သရၣ်ဖးဖျါထီၣ်ဝဲအသိးန့ၣ် ပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢ ပကဘၣ် အၢၣ်လီၤပသးလၢကစၢ်ယွၤအတၢ်ဖံးတၢ်မၤအပူၤ, ပကဘၣ်အၢၣ်လီၤပသးလၢကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. မ့ၢ်ကွၢ်တၢ်ကတိၤလၢညါတစဲးဖိန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်အၢၣ်လီၤ တဂၤတမံၤတဂၤတမံၤလၢပတၢ်ဖံးတၢ်မၤအပူၤန့ၣ်လီၤ. အဖီခိၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအသီအပူၤန့ၣ် ပှၤပအိၣ်ဝဲဒၣ်ကစၢ်ခရံာ်အခံ အပျဲၢ်တံၢ်နီၢ်လၢအမ့ၢ်ဝဲဒၣ် စီၤပ့းတရူးန့ၣ် အနီၢ်ကစၢ်ဒၣ်ဝဲဖဲလၢအဘၣ်ကွၢ်ဆၢၣ်မဲာ်ဝဲဒၣ် ကစၢ်ခရံာ်ပှၤဖှီၣ်အခါန့ၣ် ပှၤသံကွၢ်အီၤ နမ့ၢ်အပျဲၢ်ဧါန့ၣ် အဝဲသမၢဝဲ တတီဒီးအတၢ်အၢၣ်လီၤဘၣ်. ပမ့ၢ်ကွၢ်လၢ မ့မ့ၢ်လၢပကစၢ်ခရံာ် ပကစၢ်ယွၤလၢအအဲၣ်ပှၤတဂၤန့ၣ် အဝဲဒၣ်စံးဘၣ်ပှၤလၢ ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်န့ၣ်လီၤ. ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်န့ၣ်လီၤ. ဒ်တၢ်ဂ့ၢ်ဖိအသိးန့ၣ် ပကမၤလိသကိးဝဲဒၣ် တၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် တၢ်ဟ့ၣ်လီၤသး လၢကစၢ်ယွၤအတၢ်ဖံးတၢ်မၤအပူၤန့ၣ် လိၣ်ဘၣ်ဝဲဒၣ်လၢ ပဘၣ်ဟ့ၣ်လီၤပသးန့ၣ်လီၤ. တၢ်ဟ့ၣ်လီၤသး, မ့ၢ်တၢ်ဟ့ၣ်လီၤသးန့ၣ် ပတဲအီၤန့ၣ် ညီ, သနာ်က့န့ၣ် ပမ့ၢ်မၤအီၤနီၢ်နီၢ်န့ၣ် ကဲထီၣ်စ့ၢ်ကီး တၢ်ကီလၢပဂီၢ်န့ၣ်လီၤ. ပမ့ၢ်ကွၢ်လၢစီၤမိၤၡ့ အဝဲဘၣ်ဟ့ၣ်လီၤဝဲဒၣ်အသးလၢအပှၤကလုာ်အဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်လၢအဝဲအဂီၢ်န့ၣ်လီၤ. ပဝဲကိးဒ်နီၢ်ဂၤဒဲးန့ၣ် ပမ့ၢ်ဝဲဒၣ် ယွၤအဖိခွါ ယွၤအဖိသ့ၣ်တဖၣ်အဃိန့ၣ် ခီဖျိလၢကစၢ်ခရံာ်အတၢ်ဟ့ၣ်လီၤဝဲဒၣ်အသးအဃိန့ၣ် ပဝဲနၤယၤန့ၣ် ပကဲထီၣ်ဘၣ်က့ၤဝဲဒၣ် ယွၤအဖိသ့ၣ်တဖၣ်န့ၣ်လီၤ. ဒ်ကစၢ်ယွၤဟ့ၣ်လီၤဝဲ ဟ့ၣ်လီၤအဖိခွါကစၢ်ခရံာ်လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်အဂီၢ်အသိးန့ၣ် ဖဲလၢပတၢ်ဟ့ၣ်လီၤသး ပဝဲလၢပတၢ်ဟ့ၣ်လီၤသးန့ၣ်နီၤ လၢယွၤအတၢ်မၤပူၤအခါန့ၣ် ပကဘၣ်ဟ့ၣ်လီၤဝဲဒၣ်ပသးလၢသးဒီဖျၢၣ်ညါန့ၣ်လီၤ. ခံဘီတဘီန့ၣ်နီၤ တၢ်ဃူတၢ်ဖိး, တၢ်ဃူတၢ်ဖိးနီၤ လၢတၢ်မၤဝဲဒၣ် ပမၤသကိးကစၢ်ယွၤအတၢ်ဖံးတၢ်မၤအပူၤန့ၣ်နီၤ ပကဘၣ်မၤသကိးတၢ်လၢတၢ်ဃူတၢ်ဖိးလီၤနီၤ. ပမ့ၢ်ကွၢ်လၢတၢ်အိၣ်ဖှိၣ်တဖှိၣ်အပူၤန့ၣ်နီၤ ပကသူၣ်ထီၣ်ဘှီထီၣ်တၢ်သူၣ်ထီၣ်တမံၤဂ့ၤတမံၤဂ့ၤန့ၣ် ပမ့ၢ်မၤထဲတဂၤန့ၣ်နီၤ တၢ်ကဲထီၣ်လိၣ်ထီၣ်တအိၣ်ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်လၢ ပာ်ဖှိၣ်မၤသကိးတၢ် အိၣ်ဒီးတၢ်အဲၣ်တၢ်ကွံ ဒီးတၢ်ဃူတၢ်ဖိးမးဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲဒၣ်သ့န့ၣ်လီၤ. ပှၤလၢ လံာ်စီဆှံစံးပှၤလၢ ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. တမ့ၢ်ထဲလၢပကဘၣ်မ့ၢ်ပှၤသ့ၣ်တဖၣ်လၢအမၤဃူမၤဖိးတၢ်ဘၣ်နီၤ. ပနီၢ်ကစၢ်ဒၣ်ပဝဲန့ၣ်နီၤ ပကဘၣ်အိၣ်ဒီး ပကဘၣ်အိၣ်ဃူအိၣ်ဖိးလိာ်ပသးလၢပတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. သၢဘီတဘီလၢအမ့ၢ်ဝဲဒၣ်တၢ်ဒိကနၣ်လီၤ. တၢ်ဒိကနၣ်, ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ် ဂ့ၤန့ၢ်သိဖးအသိတက့ၢ်လီၤ. ပမ့ၢ်ကွၢ်စီၤပၤစီၤစီလူးအဝဲ တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်နီၤ, ဒိကနၣ်ဝဲဒၣ် ပှၤကညီအကလုၢ်အဃိန့ၣ်နီၤ ဘၣ်သံဝဲဒၣ်လၢတၢ်ဒုးပျီပူၤန့ၣ်လီၤ. ပမ့ၢ်က့ၤကွၢ်ကဒီးလၢပမိၢ်နီၢ်မၤရံအဝဲဒၣ်န့ၣ် ဒိကနၣ်ဝဲဒၣ် မူခိၣ်ကလူးအတၢ်ကတိၤအဃိန့ၣ်နီၤ တၢ်အုၣ်က့ၤခီၣ်က့ၤအကစၢ်န့ၣ် အိၣ်ဖျဲၣ်ထီၣ်ဝဲလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးနီၤ လၢယွၤအတၢ်ဖံးတၢ်မၤအပူၤန့ၣ်နီၤ ပကဘၣ်အိၣ်ဒီးတၢ်ဝံသးစူၤ လၢပမၤကစၢ်ယွၤအတၢ်ဖံးတၢ်မၤန့ၣ် တၢ်ကဟဲဘၣ်ပှၤအမျိုးမျိုး, တၢ်စံးတၢ်ကတိၤသ့ၣ်တဖၣ်န့ၣ် ကဟဲဘၣ်ပှၤအမျိုးမျိုး, ဘၣ်ဆၣ်သနာ်က့န့ၣ်နီၤ ပကဘၣ်အိၣ်ဒီးတၢ်ဝံသးစူၤ ဒီးပကဘၣ်အိၣ်ဒီးတၢ်ဒိကနၣ်သ့ၣ်တဖၣ်န့ၣ်လီၤ. ဖဲလၢပအိၣ်လၢသဝီ ပမ့ၢ်ပမၤဝဲဒၣ် တၢ်ဖံးတၢ်မၤတမံၤမံၤ လၢတၢ်အိၣ်ဖှိၣ်တၢ်ဖံးတၢ်မၤန့ၣ်နီၤ ပှၤကညီ ပဝဲပှၤကညီသ့ၣ်တဖၣ်န့ၣ် တဒ်သးသ့ၣ်တဖၣ်တဒ်သိးလိာ်သးဘၣ်. ထံၣ်ဝဲဒၣ် တနီၤနီၤန့ၣ်ထံၣ်ဝဲဒၣ်နတၢ်ကမၣ်အါမးလီၤ. ဘၣ်ဆၣ်သနာ်က့န့ၣ် တနီၤနီၤန့ၣ် တပာ်ဒ့ၣ်ပာ်ကမၣ်နၤတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပဝဲလၢပနီၢ်ကစၢ်ဒၣ်ပဝဲန့ၣ်နီၤ ပဘၣ်သ့ၣ်ညါလီၤပသးလီၤ. ပတၢ်ဖံးတၢ်မၤဝဲအံၤန့ၣ်နီၤ ဘၣ်တဘၣ်န့ၣ်နီၤ ပကဘၣ်သ့ၣ်ညါလီၤပသး ဒီးပကဘၣ်လၢတၢ်ကတိၤလၢအဘၣ်ပှၤသ့ၣ်တဖၣ်န့ၣ်နီၤ ပတဘၣ်ပာ်အီၤတၢ်နီတမံၤဘၣ်. ပကဘၣ်ဝံသးစူၤ ဒီးပကဘၣ်ဒိကနၣ်အဝဲသ့ၣ်တဖၣ် အတၢ်ကတိၤလၢအဘၣ်သ့ၣ်တဖၣ်န့ၣ်လီၤ. တၢ်ကတိၤလၢခံလီၤ. လၢယွၤအတၢ်မၤအပူၤန့ၣ်နီၤ လၢကစၢ်ယွၤအတၢ်ဖံးတၢ်မၤအပူၤန့ၣ် ပကဘၣ်အိၣ်စ့ၢ်ကီးဒီးတၢ်ဟ့ၣ်လီၤသးနီၢ်နီၢ်လီၤ. ပကဘၣ်ဟ့ၣ်လီၤပသးလီၤ. ဒ်ပအၢၣ်လီၤပသးလၢပကမၤဝဲဒၣ် ယွၤအတၢ်ဖံးတၢ်မၤအသိးန့ၣ် ပကဘၣ်အၢၣ်လီၤပသးလၢပကမၤ တၢ်ဖံးလၢယွၤအတၢ်မၤအပူၤန့ၣ် ပကဘၣ်အၢၣ်လီၤပသး, ဒီးလၢပတၢ်ဖံးတၢ်မၤအပူၤန့ၣ် ပမၤသကိးတၢ်န့ၣ်နီၤ ပကဘၣ်မၤသကိးဝဲဒၣ်တၢ်လၢတၢ်ဃူတၢ်ဖိး လၢတၢ်အဲၣ်တၢ်ကွံအပူၤ, ဒီးလၢပတၢ်မၤသကိးအပူၤန့ၣ်နီၤ တဂၤဒီးတဂၤန့ၣ် ပဘၣ်ဒိကနၣ်လီၤဝဲဒၣ်ပကလုၢ်နီၤ. ပမ့ၢ်မၤဝဲဒၣ်ဒ်န့ၣ်အဂ့ၤကတၢၢ်န့ၣ်နီၤ လၢယွၤအလၤကပီၤအဂီၢ်န့ၣ် ကအိၣ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ဝဲဒၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.